ညါအံၤ ပစံးဘျုးက့ၤကစၢ်ယွၤဒူၣ်ဖိထၢမး လၢဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပာ်မူပှၤလၢပှၤမူသ့ၣ်တဖၣ်အကျါ, ဟ့ၣ်ပှၤတၢ်ခွဲးတၢ်ယာ်သူပှၤဒီးဒုးမၤပှၤလၢ အတၢ်ဖံးတၢ်မၤတဂၤလၢလီၢ်ပကျဲပသန့ၤဒီးပဝဲ, ဒီးပစံးဘျုးဘၣ်စ့ၢ်ကီးပကဝီၤခိၣ်ပကဝီၤနၢ် လၢကတဲာ်ကတီၤန့ၢ်ပှၤတၢ်ဘူၣ်တၢ်ဘါ ဒ်သိးလၢကလံၤကျါ တနွံဘၣ်တနွံ ပမ့ၢ်အိၣ်ယံၤလိာ်ပသး အိၣ်သးလီၤတတီၤဘၣ်တတီၤဘၣ်ဆၣ်သနာ်က့န့ၣ် ပထံၣ်လိာ်ဘၣ် ပရ့လိာ်ဘၣ်ပသကိးပသးလၢမဲာ်သကိးမဲာ်လၢ တၢ်ဟ့ၣ်ဂံၢ်ဘါလိာ်သကိးပသးဒ်အံၤ, ဒီးဟ့ၣ်ခီန့ၢ်ဘၣ်ကစၢ်ယွၤကလုၢ်ကထါဒ်သိးအံၤ, ဒီးဘါထုကဖၣ် တဲသကိး မၤစၢၤလိာ်သကိး တၢ်ဟ့ၣ်ကူၣ်ဟ့ၣ်ဖးလိာ်သကိးသးဒ်အံၤအဃိသတးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစ့ၢ်ကီး စံးနီၤကစၢ်လၢယဲ ကျဲးစၢးကရၢခိၣ်နၢ်ပှၤမၤသကိးတၢ်ခဲလၢာ်လၢဟ့ၣ်ယၤ တၢ်ခွဲးတၢ်ယာ် တၢ်ဆိၣ်ဂ့ၤ လၢကဟ့ၣ်ခီန့ၢ်ဘၣ်ကစၢ်ယွၤကလုၢ်ကထါဒ်သိးအံၤန့ၣ်လီၤ. ဒ်န့ၣ်အသိးလီၤ စံးဘျုးစ့ၢ်ကီး လီၤဆီဒၣ်ပကဝီၤခိၣ် မ့ၢ်ပၢ်လုၢ်ဒိၣ်ပှ့ၤဒိၣ်တဂၤ လၢထီဘိထီဘိန့ၣ် အဝဲဒၣ်အိၣ်ဒီး တၢ်ဆၢဂ့ၤဆၢဝါ တနွံဘၣ်တနွံ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်မး ပမ့ၢ်ကနၣ်အီၤန့ၣ် ကဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဝဲကိးဂၤဒဲးအဂီၢ်န့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးဘၣ်စ့ၢ်ကီးမိၢ်ပၢ်ဒီးပဝဲသရၣ်သမါ ပခိၣ်ပနၢ်တၢ်အိၣ်ဖှိၣ် သူၣ်ဘီၣ်သးစၢ် လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ကိးဂၤဒဲး လၢသုမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ ဘၣ်ဒိကစၢ်ယွၤ ဒီးခီဖျိလၢ သုဆၢနီၣ်ဃုာ်ဘၣ်ကစၢ်ယွၤကလုၢ်ကထါအဃိဒီး သုနုာ်လီၤသကိးလၢတၢ်ဘူၣ်တၢ်ဘါတဘျီဘၣ်တဘျီဒ်သိးတခီဒီး သုကန့ၢ်ဘၣ်သးတၢ်ဂံၢ်တၢ်ဘါ သးတၢ်အီၣ်တၢ်အီသ့ၣ်တဖၣ်ဒ်သိးတခီဒီး ပလဲၤခီဖျိမုၢ်နံၤကိးဂီၤကီခဲကသ့အဂီၢ်န့ၣ်လီၤ. ဒီးလီၤဆီဒၣ်တၢ်ဟါညါအံၤန့ၣ် ဒ်အပူၤကွံာ်အသီဒ်အမ့ၢ်ဝဲဒၣ်ပၢ်မုၢ်နံၤအသိးန့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢ ပၢ်မုၢ်နံၤလၢတၢ်ဂ့ၢ်ဖိစ့ၢ်ကီးန့ၣ်လီၤ. ဒီးတချုးလၢပျဲတၢ်ဂ့ၢ်တၢ်ကျိၤဒံးဘၣ်န့ၣ်နီၤ သးအိၣ်ဆၢဂ့ၤဆၢဝါဘၣ်က့ၤ ပၢ်လုၢ်ဒိၣ်ပှ့ၤဒိၣ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ပၢ်သးဘိယွၤအတၢ်အဲၣ် အတၢ်ဆိၣ်ဂ့ၤ အတၢ်ခုကယာ် အတၢ်ဆၢတၢ်တွၤ တၢ်ဆၢဂ့ၤဆၢဝါကလီၤဘၣ်လၢပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအသးပှၢ်မ့ၢ်ဂ့ၤ သးစၢ်သ့ၣ်တဖၣ်မ့ၢ်ဂ့ၤ ဒီးဒ်န့ၣ်အသိးလီၤ. လၢမိၢ်လၢအကဲထီၣ်ပၢ်အတၢ်မၤစၢၤသ့ၣ်တဖၣ်ကိးဂၤဒဲး ယွၤတၢ်ဆိၣ်ဂ့ၤကလီၤဘၣ်လၢပဝဲကိးဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဒီးလီၤဆီဒၣ်တၢ်ဟါညါအံၤ လံာ်စီဆှံ လၢသးအိၣ်ဟ့ၣ်ဂံၢ်ဘါလိာ်သကိးပသးန့ၣ် မ့ၢ်ဝဲဒၣ်ဖဲ 1 မိၤၡ့အဆၢဒိၣ် 18 အဆၢဒိၣ် 19 န့ၣ်လီၤ. လံာ် 1 မိၤၡ့အဆၢဒိၣ် 18 အဆၢဒိၣ် 19 န့ၣ် စံးဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါအီၤလၢအကမၤလိာ်အဖိအလံၤ ဒီးပှၤဟံၣ်ဖိလၢအလီၢ်ခံန့ၣ်လီၤ. ဒီးအဝဲသ့ၣ်ကပိာ်ယွၤအကျဲ ဒ်သိးအကမၤတၢ်တီတၢ်လိၤ, ဒီးတၢ်စံၣ်ညီၣ် ဒ်သိးယွၤကဒုးလီၤဘၣ်တၢ်လၢစီၤအၤဘြၤဟၣ်အလိၤလၢအစံးပာ်လၢအဂ့ၢ်လီၤ. တုၤလၢပဖးလံာ်စီဆှံတဆၢညါအံၤဒီးပသ့ၣ်ညါန့ၣ်လီၤ. ပဝဲယွၤပှၤမၤသကိးတၢ်သ့ၣ်တဖၣ် မိၢ်ပၢ်ဒီးပဝဲသရၣ်သမါသ့ၣ်တဖၣ်သ့ၣ်ညါဝဲဒၣ်လၢ ပထံၣ်ဒီးပသ့ၣ်ညါမးလၢစီၤအၤဘြၤဟၣ် မ့ၢ်ဝဲဒၣ်ပၢ်လုၢ်ဒိၣ်ပှ့ၤဒိၣ်တဂၤ, ဒီးဘၣ်တၢ်ပာ်ပနီၣ်လၢအမ့ၢ်ဒၣ်တၢ်နာ်အပၢ်လီၤ. ဒီးပၢ်တဂၤအံၤ မ့ၢ်ပၢ်တဂၤလၢ အမၤလၢထီၣ်ပှဲၤထီၣ်ဝဲဒၣ်ယွၤတၢ်တိာ်, ဒီးဒိကနၣ်ကစၢ်ယွၤ အိၣ်မူဒ်ယွၤတၢ်မၤလိာ်, ဒီးဒ်သိးလီၤ အဝဲဒၣ်ဒုးသ့ၣ်ညါ စ့ၢ်ကီးအဖိအလံၤ ဟံၣ်ဖိဃီဖိသ့ၣ်တဖၣ် ဒ်သိးဒီးကဒိကနၣ်ကစၢ်ယွၤ, ဒီးကမၤကစၢ်ယွၤတၢ်ဘၣ်အသး, ဒီးဒ်န့ၣ်အသိးလီၤ ဖိလံၤလၢကစၢ်ယွၤဟ့ၣ်သါအီၤသ့ၣ်တဖၣ်န့ၣ် မ့ၢ်စ့ၢ်ကီးအဖိလံၤသ့ၣ်တဖၣ်လၢ ဒိကနၣ်ဝဲဒၣ် ပၢ်တဂၤညါကလုၢ်အခိၣ်သးန့ၣ် ဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်လၢကစၢ်ယွၤ, ဒီးအဝဲသ့ၣ်တဖၣ်န့ၣ် တၢ်အိၣ်မူသ့ၣ်တဖၣ် တုၤလၢမုၢ်ဆါတနံၤညါအံၤန့ၣ် ပဖးဘၣ်ပမၤလိဘၣ်အဂ့ၢ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ် ဒ်ပၢ်အၤဘြၤဟၣ် ဟ့ၣ်တၢ်ဆၢကတီၢ် အိၣ်မူကဲဒိဂ့ၤတဲာ်ဘၣ်, ဒီးပိာ်ကစၢ်ယွၤတၢ်မၤလိာ်အသး ဒီးသိၣ်လိပှၤအဖိအလံၤသ့ၣ်တဖၣ်အသိးန့ၣ် ပဝဲသးဖးစ့ၢ်ကီးန့ၣ် ပအိၣ်ဒီးပပၢ်လၢနီၢ်ခိ လၢကစၢ်ယွၤဟ့ၣ်လီၤပှၤ မ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်န့ၣ် ပသ့ၣ်ညါလီၤ. အဝဲသ့ၣ်တဖၣ်အဲၣ်ပှၤ ကဟုကယာ်ပှၤ တူၢ်ဆါခီၣ်ဆါသး ဒီးမၤလၢပှဲၤန့ၣ် ပတၢ်လိၣ်တဖၣ်တသ့ဖးသ့, ဒီးအဝဲသ့ၣ်တဖၣ်န့ၣ် မ့ၢ်ဘၣ်ဟ့ၣ်လီၤကွံာ်အသးသမူဒၣ်လဲာ်န့ၣ် ဟ့ၣ်လီၤကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်ဝဲဒၣ်လၢ ပၢ်လၢနီၢ်ခိမ့ၢ်ဂ့ၤ ပၢ်လၢနီၢ်သး ပှၤလၢကဲထီၣ်ပှၤကညီသ့ၣ်တဖၣ်ခဲလၢာ်ခဲဆ့န့ၣ် ဖဲခီဖျိသးလၢပၢ်န့ၣ်လီၤ. အဃိသတးန့ၣ် တနီၤနီၤ ပၢ်တအိၣ်လၢၤဘၣ်, ဘၣ်ဆၣ်သနာ်က့ ကထံၣ်မှံက့ၤဝဲ ပၢ်တၢ်မၤဂ့ၤ ပၢ်တၢ်အဲၣ်သ့ၣ်တဖၣ် တနီၤနီၤဒီးကထံၣ်ဘၣ်ဝဲ ဒီးကဆၢဂ့ၤဆၢဝါဘၣ်ဝဲ ကသူၣ်ခုသးခု မုၢ်လၢ်သးခုဘၣ်လၢ ပၢ်မုၢ်နံၤအသိးအံၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်န့ၣ် ဒ်သိးတခီဒီး ပဝဲပှၤမၤယွၤအတၢ်သ့ၣ်တဖၣ်မ့ၢ်ဂ့ၤ, ဒီးပာ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်ဂ့ၤ, မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် တမ့ၢ်တၢ်တမံၤဃီလၢကစၢ်ယွၤအပူၤလီၤ. အဃိသတးန့ၣ် ဒ်သိးတခီဒီး ကစၢ်ယွၤအတၢ်အဲၣ်အတၢ်မၤလိာ်ဝဲဒၣ် စီၤအၤဘြၤဟၣ်, ဒီးစီၤအၤဘြၤဟၣ် လီၤစိၤဒၣ်ဖိလံၤသ့ၣ်တဖၣ်, ဒီးဒ်ပမ့ၢ်တၢ်တမံၤဃီအသိးန့ၣ် တၢ်ဂ့ၢ်လၢတဟါညါအံၤန့ၣ် ပအဲၣ်ဒိးဟ့ၣ်ခီဟ့ၣ်နီၤပသးလၢ ပကမၤဒ်ကစၢ်ယွၤအတၢ်ဘၣ်အသး, ပကမၤဒ်ကစၢ်ယွၤအတၢ်ဘၣ်အသး. အဝဲအံၤပသ့ၣ်ညါဘၣ်ဝဲဒၣ်လၢ တၢ်မၤဘၣ်ကစၢ်ယွၤအသးန့ၣ် မ့ၢ်ဝဲဒၣ် တၢ်စူၢ်ကစၢ်ယွၤအကလုၢ်လီၤ. ယိၤဟၣ်အဆၢဒိၣ် 14 အဆၢဖိ 15 န့ၣ် တဲဝဲဒၣ်, သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တဖၣ်တက့ၢ်. ကစၢ်ယွၤတၢ်မၤလိာ်ဝဲဒၣ်အါမံၤ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒ်သိးတခီဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤအဲၣ်အီၤဒိၣ်မး, ဒီးလီၤဆီဒၣ်တၢ် အဝဲသ့ၣ်တဖၣ်န့ၣ် ဒ်သိးတခီဒီးကပူၤဖျဲးဒီးလၢ တၢ်ကီတၢ်ခဲတၢ်နးတၢ်ဖှီၣ်အဂီၢ်န့ၣ် ကစၢ်ယွၤကိးထီၣ်ဝဲဒၣ်စီၤမိၤၡ့ ဒ်သိးတခီဒီး အဝဲသ့ၣ်ကထုးထီၣ်ကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ်န့ၣ်လီၤ. ပမ့ၢ်ကွၢ်လၢ 2 မိၤၡ့အဆၢဒိၣ် 6 အဆၢဖိ 4 န့ၣ် တဲဝဲဒၣ်, ကနၣ်တက့ၢ်အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ဒီး 5 န့ၣ်, ဒီးနဘၣ်အဲၣ်ယွၤလၢနကစၢ်လၢနသူၣ်ဝံၣ်သးလဲ ဒီးနသးဒီဖျၢၣ်ညါ ဒီးနဂံၢ်နဘါခဲလၢာ်လီၤ. ဒီး 6 န့ၣ်, ဒီးတၢ်ကတိၤတဖၣ်န့ၣ် လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤန့ၣ်လီၤ. ဒီးနဘၣ်သူၣ်က့ၣ်သီက့ၤနဖိနလံၤလၢအီၤ, တုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, ဒီးနဘၣ်ကတိၤတၢ်လၢအဂ့ၢ်အကျိၤလီၤ. ဒ်ပသ့ၣ်ညါအသိးလီၤ. ပတဲတ့ၢ်လံလီၤ, စီၤမိၤၡ့ အဝဲဒၣ်မ့ၢ်ပာ်လုၢ်ဒိၣ်ပှ့ၤဒိၣ်တဂၤ, ဒီးတဲစ့ၢ်ကီးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ စီၤအၤဘြၤဟၣ်အကစၢ်, စီၤအံၤစဲးအကစၢ်, စီၤယၤကိာ်အကစၢ် မ့ၢ်ဝဲဒၣ် ပပၢ်ကစၢ်ယွၤတဂၤဃီလီၤ. ပဘၣ်အဲၣ်အီၤလၢသူၣ်ကံၢ်သးလဲ, ပသးဒီဖျၢၣ်ညါ, တၢ်ကူၣ်တၢ်ဆးခဲလၢာ်, ဒီးပဂံၢ်ပဘါခဲလၢာ်လီၤ. သးပ့ၤနီၣ်အတၢ်မၤလိာ်တဂ့ၤ, ဖဲသုအိၣ်လၢဟံၣ်ပူၤမ့ၢ်ဂ့ၤ, ဖဲသုလဲၤလၢတၢ်လီၢ်တတီၤဂ့ၤတတီၤဂ့ၤလၢအယံၤမ့ၢ်ဂ့ၤ အဘူးမ့ၢ်ဂ့ၤ, ဖဲသုအိၣ်ဘှံးမ့ၢ်ဂ့ၤ, ဒီးဖဲသုမၤတၢ်အခါမ့ၢ်ဂ့ၤ, ယၢၤထီၣ်အီၤ, ဒီးဒ်န့ၣ်အသိးလီၤ စံးဘျုးစံးဖှိၣ်အီၤတက့ၢ်. အဃိသတးန့ၣ် ဒ်သိးတခီဒီးပကဘၣ်ဘျုးဘၣ်ဆိၣ်ဂ့ၤန့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ တိၢ်န့ၢ် ဒီးဟံးဃာ်မိၢ်ပၢ်သ့ၣ်တဖၣ်အတၢ်မၤလိာ်, ဒီးကစၢ်ယွၤအကလုၢ်ကထါ, ဒီးပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤန့ၣ်လီၤ. ဖဲ 2 မိၤၡ့အဆၢဒိၣ် 20 အဆၢဖိ 12 န့ၣ် စံးစ့ၢ်ကီးဝဲဒၣ်, ဒ်သိးနမုၢ်နံၤကထီထီၣ်လၢကီၢ်ပူၤလၢ ယွၤနကစၢ်ဟ့ၣ်လီၤနၤဒီး, ယူးယီၣ်နမိၢ်ဒီးနပၢ်တက့ၢ်. မိၢ်ဒီးပၢ်လၢအမ့ၢ်ဝဲဒၣ်လၢသူၣ်လၢသး, လၢမိၢ်ဒီးပၢ်လၢနီၢ်ခိခံမံၤခံကထုးလီၤန့ၣ်, ပမ့ၢ်ဒိကနၣ် လူၤပိာ်မၤထွဲအဝဲသ့ၣ်တဖၣ်အကလုၢ်န့ၣ်, ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ဒီးပကမၤန့ၢ်ထံအိၣ်ကီၢ်အိၣ်ဒီး ပကအိၣ်မုာ်အိၣ်ခုၣ်ဒီးဘၣ်ဘျုးဘၣ်ဖှိၣ်လၢကစၢ်ယွၤအမဲာ်ညါန့ၣ်လီၤ. လၢတၢ်န့ၣ်အဃိဒီး တဟါညါအံၤအဲၣ်ဒိးမၤလိသကိးဝဲဒၣ်ပၢ်ခံဂၤသၢဂၤအဂ့ၢ်လၢဒ်လာ်အသိးန့ၣ်လီၤ. ပၢ်တဂၤန့ၣ် အိၣ်ဒီးတၢ်ဒိကနၣ်, ပၢ်လၢအိၣ်ဒီးတၢ်ဒိကနၣ်, ဒ်သိးတၢ်ဒိကနၣ်ကအိၣ်အဂီၢ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ဒိကနၣ်တၢ်န့ၣ်လီၤ. ပမ့ၢ်တဒိကနၣ်တၢ်ဘၣ်န့ၣ်, ပမၤတၢ်တန့ၢ်ဘၣ်. ပသ့ၣ်ညါစ့ၢ်ကီးလၢဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်ဒီး ပသးဒိကနၣ်န့ၣ် ကမ့ၢ်ဝဲဒၣ်တၢ်ကဲဘျုးကဲဖှိၣ်လၢပဂီၢ်န့ၣ်လီၤ. ဖဲ 1 မိၤၡ့အဆၢဒိၣ် 6 အဆၢဖိ 9 န့ၣ်, လီၤဆီဒၣ်တၢ်ပကထံၣ်ဘၣ်လၢစီၤနိအၤ မ့ၢ်ပှၤတီအလိၤ, ဒီးမ့ၢ်ပှၤတဂၤလၢအလၢအပှဲၤလၢပှၤတစိၤဃီ ဒီးအအီၣ်န့ၣ်လီၤ. ဒီးပသ့ၣ်ညါလၢစီၤနိအၤလဲၤတၢ်လၢ လဲၤသးဒီးယွၤန့ၣ်လီၤ. ဒီးစီၤနိအၤမ့ၢ်ပှၤအတီအလိၤတဂၤ, တၢ်တထံၣ်န့ၣ် အတၢ်ဒဲးဘးလၢပှၤတစိၤဃီဒၣ်ဝဲအကျါန့ၣ်ဘၣ်. အဝဲမ့ၢ်ပှၤလၢအိၣ်မူလၢအတၢ်ရ့လိာ်သးဒီးကစၢ်ယွၤလီၤ. အိၣ်ဒီးအဖိသၢဂၤလၢအမံၤမ့ၢ်ဝဲဒၣ် စီၤစ့ၣ်, စီၤဃၣ်, စီၤယၤဖ့းသး, ဒီးပှၤဂၤခဲလၢာ်မ့ၢ်ပှၤအၢပှၤသီလၢယွၤအတၢ်ထံၣ်လၢပှၤဂီၢ်မုၢ်သ့ၣ်တဖၣ်အကျါန့ၣ်လီၤ. အဃိသတးဒီး ပသ့ၣ်ညါဝဲဒၣ်လၢစီၤနိအၤနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါ လၢတၢ်ကိၢ်ကျၢ်အဆၢကတီၢ်န့ၣ် ကစၢ်ယွၤကိးထီၣ်အီၤ, ကစၢ်ယွၤထံၣ်ဝဲဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အၢထီၣ်သီထီၣ်ဒိၣ်မး အဃိသတးန့ၣ် ကစၢ်ယွၤတဲဘၣ်လၢ ယပာ်လီၤလံယသးလၢယကမၤဟးဂီၤကွံာ်ကယဲၢ်ပှၤဟီၣ်ခိၣ်ဖိခဲလၢာ်လီၤ. အဃိသတးန့ၣ် ကစၢ်ယွၤမၢအီၤလၢအဝဲဒၣ်ကဘၣ်ဘှီထီၣ် တၢ်ကဘီတဘ့ၣ်လၢသ့ၣ်အဂ့ၢ်လၢအနီၣ်ဝဲဒၣ်အနီၢ်ကစၢ်အဂီၢ်န့ၣ်လီၤ. ပမ့ၢ်ကွၢ်ကစၢ်ယွၤမၢလီၤအဝဲဒၣ်လၢကဘၣ်ဘှီထီၣ်ကဘီန့ၣ် ဖဲ 10 စးထီၣ်ဖဲ 14 န့ၣ်, မၤကဘီတဘ့ၣ်လၢသ့ၣ်အဂ့ၤကတၢၢ်လၢနဂီၢ်တက့ၢ်. မၤဒၢးသ့ၣ်တဖၣ်လၢအပူၤ ဒီးလံာ်ဘၢအီၤလၢကျဲထီၣ်တံာ်တာ်အပူၤ ဒီးလၢ ချၢန့ၣ်တက့ၢ်. 15 န့ၣ် မၤကဘီအထီန့ၢ်အပျၢ် 300 အဒီးဃီန့ၢ်အပျၢ် 50, ဒီးအကစီၤထီန့ၢ်အပျၢ် 30 န့ၣ်လီၤ. မၤတၢ်ခိၣ်ဒုးလၢကဘီအဂီၢ်ဒီးပာ်လီၤဖျဲးတၢ်လီၢ်တပျၢ်လၢတၢ်ခိၣ်ဒုး, ဒီးအဂီၢ်ပာ်တရဝးတရံးအဘၢၣ်စၢၤန့ၣ်တက့ၢ်. မၤအဒၢးလၢအခီၣ်ထံးတဆီ, ခံဆီတဆီဒီးသၢဆီတဆီဒီးပာ်တြဲၤတဘ့ၣ်လၢတၢ်ကပၤတက့ၢ်. ယကပျဲထံလုာ်ဘၢတၢ်လၢဟီၣ်ခိၣ်ချၢလၢတၢ်မၤဟးဂီၤကယဲၢ်တၢ်လၢအမူခဲလၢာ်လီၤ. တၢ်လၢအမူလၢဟီၣ်ခိၣ်ချၢခဲလၢာ်ကသံဝဲဒၣ်န့ၣ်လီၤ. အဝဲအံၤန့ၣ် ကစၢ်ယွၤတဲဒၣ်ဒီးစီၤနိအၤ, ပသ့ၣ်ညါလၢစီၤနိအၤဒ်အမ့ၢ်ပှၤတဂၤလၢအဲၣ်ပာ်ဒိၣ်ကစၢ်ယွၤ ပျံၤကစၢ်ယွၤအသိးန့ၣ်, ဒိကနၣ်ဝဲဒၣ်ကစၢ်ယွၤအကလုၢ်အဃိသတးန့ၣ် အဝဲဒၣ်မၤဝဲဒၣ် ဟ့ၣ်လီၤအသးဒီးကိးဒီးအဖိခွါသ့ၣ်တဖၣ် လၢတၢ်ကိၢ်ကျါဒ်န့ၣ်လီၤ. ဒီးပသ့ၣ်ညါစ့ၢ်ကီးလၢတၢ်ဒိကနၣ်တခါညါအံၤန့ၣ်လီၤ. မ့မ့ၢ်ပှၤလၢမုၢ်ဆါတနံၤညါအံၤန့ၣ် ပကမၤဒ်လဲၣ်ပတဲတဘၣ်ဘၣ်. ဘၣ်မနုၤဃိလၢတၢ်ကိၢ်ကျါဆၢကတီၢ်န့ၣ် ပတၢ်နာ်ကအိၣ်ဧါ တအိၣ်ဧါ ပတသ့ၣ်ညါဘၣ်. ဒ်လဲၣ်ဒ်လဲၣ် မ့မ့ၢ်လၢစီၤနိအၤဟီန့ၣ် အဝဲဒၣ်ဒိကနၣ်ကစၢ်ယွၤအကလုၢ်အဃိသတးန့ၣ် အဝဲဒၣ်ပူၤဖျဲးဒၣ်ဝဲလၢထံလုာ်ဘၢညါတဘျီညါအံၤ ဃုာ်တခီဒီးအဖိခွါအဒဲဒီးအမါန့ၣ်လီၤ. အဃိသတးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် တၢ်ဒိကနၣ်လၢလံာ်စီဆှံပူၤသ့ၣ်တဖၣ် တဘျီဘျီမ့ၢ်တလီၤဂာ်လၢကကဲထီၣ်တၢ်ဒိကနၣ်ဘၣ်ဆၣ်သနာ်က့န့ၣ် ပဘၣ်ဒိကနၣ်လီၤ. ဘၣ်မနုၤအဃိလဲၣ်န့ၣ် ယွၤမၤတၢ်လၢအကတီၢ်ဒၣ်ဝဲ ပာ်တၢ်အထူအယိာ်လၢသးကံၢ်ပူၤလီၤ. တၢ်လၢယွၤမၤလၢခီၣ်ထံးဒီးအကတၢၢ်န့ၣ် ပှၤဟီၣ်ခိၣ်ဖိနၢ်တပၢၢ်ဘၣ်အဃိသတးန့ၣ် ဒ်ပမ့ၢ်ယွၤအဖိအသိးန့ၣ် ပကမူဒီးဒိကနၣ်ကစၢ်ယွၤအတၢ်မၤလိသ့ၣ်တဖၣ်လၢလံာ်စီဆှံပူၤ အတၢ်မ့ၢ်တၢ်တီပူၤဒ်သိးတခီဒီး ပကမ့ၢ်ပှၤတဖၣ်လၢ ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးပကမ့ၢ်ပှၤတဖၣ်လၢပူၤဖျဲးတခီဒီးကစၢ်ယွၤအတၢ်စံၣ်ညီၣ်ပှၤန့ၣ်တက့ၢ်. တၢ်တခံန့ၣ် ဒ်န့ၣ်အသိးလီၤ ခံမံၤတမံၤန့ၣ် ပၢ်ခံဂၤတဂၤလၢအဲၣ်ဒိးပာ်ဖျါသကိးလၢဟါညါအံၤန့ၣ် မ့ၢ်ပၢ်လၢအိၣ်ဒီးတၢ်နာ်ယွၤ, ပၢ်လၢအိၣ်ဒီးတၢ်နာ်ယွၤ, လၢလံာ်စီဆှံအပူၤန့ၣ် ပကထံၣ်ဘၣ်စ့ၢ်ကီး စီၤအၤဘြၤဟၣ်, စီၤအၤဘြၤဟၣ်န့ၣ်မ့ၢ်ပၢ်တဂၤလၢ ဘၣ်တၢ်ပာ်ပနီၣ်လၢအမ့ၢ်ဝဲဒၣ်တၢ်နာ်အပၢ်, ဒီးပသ့ၣ်ညါစ့ၢ်ကီးဒီးလၢ ဘၣ်တၢ်မၤကွၢ်အီၤ ကစၢ်ယွၤမၤကွၢ်အီၤလီၤ. အဝဲဒၣ်အသးတကဒံကဒါဘၣ်, အဝဲဒၣ်စူၢ်ယွၤအကလုၢ်, ဒီးဒ်ယွၤတၢ်အၢၣ်လီၤတံၢ်လံအီၤအသိးလၢကဟ့ၣ်အီၤအစၢၤအသွဲၣ်လၢ တၢ်ဂ့ၢ်အီၤတသ့ဘၣ်, ဒီးဟ့ၣ်အီၤလၢတၢ်မၤနၢၤဒုၣ်ဒါတဖၣ်န့ၣ်အသိးန့ၣ် အဝဲဒၣ်စူၢ်ဝဲဒၣ်ကစၢ်ယွၤအကလုၢ် အိၣ်ဒီးတၢ်နာ်အဂၢၢ်အကျၢၤ လီၤတံၢ်လီၤဆဲးလၢတၢ်အိၣ်မူပူၤန့ၣ်လီၤ. ပကွၢ်ကဒါက့ၤ 1 မိၤၡ့ အဆၢဒိၣ် 22, 16 ကးလၢ 6 ဒီးတုၤလၢ 11 န့ၣ် ပကထံၣ်ဒၣ်လၢကစၢ်ယွၤကိးထီၣ်အီၤဒီးမ့ၢ်ဝဲဒၣ် အဝဲဒၣ်လဲၤလုၢ်ဒီးကွံာ်အဖိခွါထဲတဂၤ လၢတၢ်လုၢ်လီၢ်မ့ၣ်အူန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တကဒူးကဒ့ၣ်တၢ် တတဲတၢ်ပိာ်တၢ်အါလၢၤဘၣ်. မ့မ့ၢ်တခီန့ၣ် ကိးထီၣ်ဝဲဒၣ် အကျဲဖိခံဂၤကသ့ၣ်ဒီး လဲၤဒီးအဖိခွါ တုၤလၢကစ့ၢ်ခီၣ်ထံး ဒီးလဲၤကိးထီၣ်ဝဲအဖိခွါဒ်သိးဒီးကလုၢ်ထီၣ်အီၤန့ၣ်လီၤ. ခီဖျိလၢ အဝဲဒၣ်အိၣ်ဒီးတၢ်နာ်လၢကကျၢၤအဃိသတးန့ၣ် ပသ့ၣ်ညါ ပမ့ၢ်တဲလၢပကျိာ်ပကျါဒၣ်ဝဲန့ၣ် နာ်ဝဲဒၣ်လၢဖိတဂၤအံၤန့ၣ် မ့ၢ်မၤသံဝဲန့ၣ် ကစၢ်ယွၤမူတမၤမူထီၣ်က့ၤအီၤသ့, မ့တမ့ၢ်ဘၣ်အီၤန့ၣ် ယွၤကဟ့ၣ်က့ၤအီၤလၢဖိလၢအသီသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ဖဲအဖိခွါသံကွၢ်ဒၣ်လၢ တၢ်လုၢ်သိဖိဖဲလဲၣ် တၢ်လုၢ်လီၢ်အိၣ်လံ, ယွၤကတဲာ်ကတီၤတၢ်လၢ အကတီၢ်ဒၣ်ဝဲန့ၣ်လီၤ. အဃိသတးန့ၣ် မ့မ့ၢ်ဖိတဂၤညါအံၤစ့ၢ်ကီး နာ်တၢ်စ့ၢ်ကီး ဒိကနၣ်ပၢ်ကလုၢ်အဃိဒီး တတဲပိာ်တဲအါတၢ်ဘၣ်. ဘၣ်ဆၣ်သနာ်က့ ဖဲပၢ်ဆှၢထီၣ်အဝံၤ ပၢ်ကဆဲးလၢ ဒီးအဆၢကတီၢ်န့ၣ် ဖဲ 1 မိၤၡ့ 22 အဆၢဖိ 12 တဲဝဲဒၣ်, ဒီးစံးဝဲဒၣ်, ယူာ်ထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤ ယသ့ၣ်ညါလၢနပျံၤယွၤလီၤ. ယမၤန့ၢ်နဖိခွါ, နဖိခွါတဂၤဃီန့ၣ် နတညၣ်ဘၣ်လီၤ. အဝဲအံၤန့ၣ် တၢ်နာ်လၢပှဲၤဝဲဒၣ်လၢ စီၤအၤဘြၤဟၣ်အသးကံၢ်ပူၤ လၢကမၤတၢ်ဘၣ်ကစၢ်ယွၤအသးန့ၣ်လီၤ. အဃိသတးန့ၣ် ပမ့ၢ်အိၣ်ဒီးတၢ်နာ်လၢပတၢ်အိၣ်မူပူၤန့ၣ် ကစၢ်ယွၤကမၤလၢထီၣ်ပှဲၤဒၣ်ပပှၤန့ၣ်လီၤ. ဒ်န့ၣ်အသိးလီၤ. ပၢ်သၢဂၤတဂၤန့ၣ် မ့ၢ်ဝဲဒၣ် ပၢ်လၢအိၣ်ဒီးတၢ်စံးဘျုးစံးဖှိၣ်ဒီး တၢ်ဃ့ပျၢ်တၢ်သးလၢကစၢ်ယွၤ, ပၢ်လၢအိၣ်ဒီးတၢ်စံးဘျုးစံးဖှိၣ် ဒီးတၢ်ဃ့ပျၢ်သးလၢယွၤ. လၢလံာ်စီဆှံအပူၤန့ၣ် ပၢ်အိၣ်ဒၣ်အါဂၤလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးဃုထၢဝဲဒၣ်ပၢ်စီၤယိၤဘးန့ၣ်လီၤ. စီၤယိၤဘးမ့ၢ်ပၢ်တဂၤလၢ အလုၢ်ဒိၣ်ပှ့ၤဒိၣ် အဲၣ်ကစၢ်ယွၤ ပျံၤကစၢ်ယွၤထီဘိ, ပာ်သူၣ်ပာ်သးဒီးလၢအတၢ်အိၣ်မူပူၤ သုတမၤကမၣ်ဘၣ်ယွၤတဂ့ၤ. ဒီးဒ်န့ၣ်အသိးလီၤ. စံးထီၣ်ပတြၢၤယွၤဒီးဃ့ပျၢ်တၢ်ကမၣ်လၢ ကစၢ်ယွၤဃုာ်ဒီးဖိသ့ၣ်တဖၣ်ဒ်သိးဒီး သုအလၢအမၤကမၣ်ဘၣ်တၢ်သ့ၣ်တဖၣ်န့ၣ် ကစၢ်ယွၤကပျၢ်က့ၤန့ၣ်လီၤ. ဖဲယိၤဟၣ်ဘးအဆၢဒိၣ် 1 အဆၢဖိ 5 န့ၣ်တဲဝဲဒၣ်, ဒီးတုၤ အတၢ်အီၣ်တၢ်အီအမုၢ်နံၤတဖၣ်လဲၤတရံးတၢ်ဝံၤဒီး တၢ်မၤအသးလၢစီၤယိၤဘးမၢလီၤတၢ်ဒီး မၤစီဆှံအီၤဒီးမုၢ်ဆ့ၣ်ထီၣ်န့ၣ် ကဆၢထၢၣ်ဂီၤဂီၤ ဒီးလုၢ်တၢ်လုၢ်မ့ၣ်အူပှဲၤသိးသိးဒီးအဝဲသ့ၣ်ခဲလၢာ်အတၢ်ဂ့ၢ်လီၤ. အဂ့ၢ်ဒ်အံၤ, စီၤယိၤဘးစံးဝဲဒၣ်, ဘၣ်နဘးအဖိခွါတဖၣ် မၤတံာ်တာ်ဒဲးဘး, ဒီးဆိၣ်ယွၤလၢအသးကံၢ်ပူၤလီၤ. ဒီးစီၤယိၤဘးအမၤဒ်န့ၣ်တထံဃီလီၤ. အဝဲအံၤ ပသ့ၣ်ညါဒ်ပမ့ၢ်ဟီၣ်ခိၣ်ဖိအသိးန့ၣ်နီၤ, ပအိၣ်တခီဒီး တၢ်လီၤတူာ်လီၤကာ်, ပအိၣ်တခီဒီးတၢ်လဲၤတၢ်က့ၤတၢ်ဖံးတၢ်မၤတၢ်ကတိၤကမၣ်တဖၣ် တၢ်ဆိကမိၣ်ကမၣ်တဖၣ်အိၣ်ဝဲအါမံၤအါမံၤလီၤ. ဒီးပမ့ၢ်ကွၢ်က့ၤပၢ်စီၤယိၤဘးတဂၤညါအံၤန့ၣ် အိၣ်ဒီးတၢ်တီထူၣ်ပာ်သးနီၤ, တၢ်ဆိကမိၣ်ဂ့ၤဒိၣ်မးလၢဖိလံၤသ့ၣ်တဖၣ်အဂီၢ်, မ့ၢ်ပၢ်တဂၤလၢစံးဘျုးစံးဖှိၣ်ကစၢ်ယွၤ တနံၤဘၣ်တဘျီ တနံၤတဘျီ တနံၤတဘျီဒီးဃ့ပျၢ်သးလၢကစၢ်ယွၤ ဒ်အဝဲဒၣ်ဆိကမိၣ်ဝဲအသိးလီၤ. ဒ်န့ၣ်အသိးလီၤ, လၢမုၢ်ဆါတနံၤအံၤစ့ၢ်ကီး ပအိၣ်ဒီးပမိၢ်ပၢ်လုၢ်ဒိၣ်ပှ့ၤဒိၣ်တဖၣ်စ့ၢ်ကီး လၢအဝဲသ့ၣ်တဖၣ်န့ၣ် မၤန့ၢ်ပှၤ birthday တဖၣ်မ့ၢ်ဂ့ၤ, တၢ်စံးဘျုးစံးဖှိၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးလီၤ. အဃိသတးန့ၣ် ပၢ်တဂၤအံၤမ့ၢ်စ့ၢ်ကီးပၢ်လုၢ်ဒိၣ်ပှ့ၤဒိၣ်ဒိၣ်မး လၢပဝဲနၤယၤသ့ၣ်တဖၣ်အဂီၢ် လၢကဲထီၣ်တၢ်မၤလိလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, လၢလံာ်စီဆှံဖိသ့ၣ်တဖၣ်အံၤတဲန့ၣ်လီၤ, အဲၣ်ဒိးတဲ ပာ်ထွဲဒီး တၢ်လီၤဆီဒၣ်တၢ်ယပၢ် လၢအမ့ၢ်ဝဲဒၣ်ဖုသးဝ့ တၢ်အိၣ်မူဖုကိးစ့ၢ်ကီးန့ၣ်လီၤ. ယသ့ၣ်ညါ ဒီးပဝဲကိးဂၤဒဲးပသ့ၣ်ညါ လၢပၢ်တဂၤညါအံၤန့ၣ် ထီဘိထီဘိန့ၣ် အဝဲဒၣ်ဟ့ၣ်ဂံၢ်ဘါပဝဲဖိလံၤသ့ၣ်တဖၣ်, ဒီးထီဘိထီဘိန့ၣ် ပကမ့ၢ်ပှၤလုၢ်ဒိၣ်ပှ့ၤဒိၣ် ပကဲထီၣ်တၢ်ဘျုးတၢ်ဖှိၣ်လၢပှၤလၢပဖိကိးပဃၢၤသ့ၣ်တဖၣ်အဂီၢ်န့ၣ်လီၤ. တၢ်ကတိၤဖိယဲၢ်ဘီ လၢပသးပ့ၤနီၣ်တသ့ဘၣ်လၢပဒူၣ်ပထၢဖိသ့ၣ်တဖၣ်န့ၣ် တၢတဘီန့ၣ် မ့ၢ်ဝဲဒၣ် သုမ့ၢ်သ့ၣ်ညါယွၤလၢသုတၢ်အိၣ်မူန့ၣ် သးသံသးသးမံလီၤ. အဃိန့ၣ် တၢ်သ့ၣ်ညါယွၤမ့ၢ်တၢ်လုၢ်ဒိၣ်ပှ့ၤဒိၣ်ဒိၣ်မးန့ၣ်လီၤ. ပဝဲ ပဒူၣ်ပထၢဖိအ motto မ့ၢ်ဝဲဒၣ် ထါစံးထီၣ်ပတြၢၤ 100 အဆၢဖိ 3, သ့ၣ်ညါယွၤလၢ, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲန့ၣ်တ့ပှၤတမ့ၢ်ဘၣ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤကမျၢၢ်တၢ်အီၣ်ဆၣ်လီၤသူတပူၤလီၤ. အဃိသတးန့ၣ် ပဘၣ်သ့ၣ်ညါပှၤလၢအတ့လီၤပှၤ, ပှၤလၢဟ့ၣ်ပှၤတၢ်ဘျုးတၢ်ဖှိၣ်, ပှၤလၢဒုးဒိၣ်ထီၣ်ပှၤ, ပှၤလၢမၤဘျုးမၤဖှိၣ်ပှၤဒီးပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးန့ၣ် ပမ့ၢ်သ့ၣ်ညါယွၤန့ၣ် အဝဲဒၣ်သံသးမံလီၤ. တချုးလၢပကသ့ၣ်ညါယွၤဘၣ် အဝဲဒၣ်ကျဲးစၢးဝဲတသ့ဖဲအသ့, ဒီးပတၢ်အိၣ်မူမ့ၢ် ပလူၤပသးမၤပတၢ်ဘၣ်ဆၣ်သနာ်က့န့ၣ် ပထံၣ်ဒၣ်က့ၤပတၢ်အိၣ်မူန့ၣ် မ့ၢ်တၢ်လီၤတူာ်လီၤကာ်ဒိၣ်မး. ဘၣ်ဆၣ်သနာ်က့ ဖဲပကွၢ်ထံၣ်ဒၣ်က့ၤ ပၢ်တဂၤညါအံၤ အတၢ်ဒိကနၣ်ကစၢ်ယွၤ, အတၢ်အဲၣ်ကစၢ်ယွၤ, အတၢ်သန့ၤသးလၢကစၢ်ယွၤန့ၣ် ပဝဲဖိလံၤသ့ၣ်တဖၣ် ပမ့ၢ်အိၣ်ဘၣ်ဆၣ်သနာ်က့လၢ တၢ်ဖှီၣ်တၢ်ယာ်, ပမ့ၢ်အိၣ်ဘၣ်ဆၣ်သနာ်က့လၢတၢ်လီၤတူာ်လီၤကာ်, တၢ်တလၢတပှဲၤဘၣ်ဆၣ်သနာ်က့ တဂၤလၢလီၤကျဲသန့ၤဒၣ်ဝဲန့ၣ် ပမၤသကိးဘၣ်တၢ်တခါလၢပကဝီၤခိၣ်နၢ်သ့ၣ်တဖၣ်, ပလဲၤသကိးဘၣ်တၢ်, အဝဲန့ၣ်မ့ၢ်တၢ်သူၣ်ခုသးခုလၢပဂီၢ်ဒိၣ်မး, ဒီးပစံးဘျုးစ့ၢ်ကီးပကဝီၤခိၣ်နၢ်ကိးဂၤဒဲးလၢအဝဲသ့ၣ်တဖၣ် တကွၢ်လီၤတူာ်လီၤကာ်ပှၤဘၣ်, မ့မ့ၢ်တခီန့ၣ် ဟ့ၣ်ဂံၢ်ဟ့ၣ်ဘါပှၤဘိၣ်ဘံ ပှၤလၢ အဝဲသ့ၣ်တဖၣ်တၢ်ထုကဖၣ်မ့ၢ်ဂ့ၤ တၢ်ဟ့ၣ်ဘါမ့ၢ်ဂ့ၤအဃိဒီး ယစံးဘျုးဘၣ်က့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢသူၣ်ပသးဒီးလၢနီၢ်ခိကိးဂၤဒဲးန့ၣ်လီၤ. ဒီးဒ်န့ၣ်အသိးလီၤ တၢ်နာ်မ့ၢ်စ့ၢ်ကီး ကဲထီၣ်တၢ်ဘျုးတၢ်ဖှိၣ်လၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢပဒီပုၢ်ဝဲၢ်ကျါပအိၣ်တခီဒီးပဖိဒိၣ်ဖိတဂၤ အမံၤလၢယွၤဟ့ၣ်ဆိဝဲ အဝဲဒၣ်န့ၣ် ကသံၣ်သရၣ်တဲအီၤဒီးလၢကဘၣ်ကွဲးအသးလီၤ. မ့ၢ်တကွဲးဘၣ်န့ၣ် 3 လါမ့တမ့ၢ် 6 လါန့ၣ် အဝဲဒၣ်ကစူးကွံာ်အသးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ် ဖဲနၢ်ဟူဝဲတၢ်ဒ်န့ၣ်အဆၢကတီၢ်န့ၣ် အဝဲဒၣ်ကိးဖှိၣ်ဝဲဒီပုၢ်ဝဲၢ်ကိးဂၤဒဲး ဒီးဘၣ်ဝဲဒၣ်ဘါထုကဖၣ် ဒီးအဝဲဒၣ်အုၣ်အသး ဒီးဃ့ဘါထုကဖၣ်ကစၢ်ယွၤ ဒီးသံကွၢ်ဝဲဒၣ်ပဝဲတဂၤဘၣ်တဂၤ, ဖိတဂၤအံၤညါအံၤန့ၣ် ကသံၣ်သရၣ်တဲလၢကသံလီၤ. မ့ၢ်တကွဲးအသး မ့ၢ်တဆီတလဲအသးဘၣ်န့ၣ် ဘၣ်ဆၣ်သနာ်က့န့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် သုမ့ၢ်ကွဲးသ့ တကွဲးဘၣ်သ့, ဘၣ်ဆၣ်သနာ်က့န့ၣ် မ့မ့ၢ်သးန့ၣ် သးတအဲၣ်ဒိးလၢသုကွဲးဘၣ်. သုမ့ၢ်ကွဲးစ့ၢ်ကီးန့ၣ် သးကပာ်ပတုာ်ကွံာ်သးတၢ်ထုကဖၣ်, ဒီးသးတဘါထုကဖၣ်န့ၢ်သုဂီၢ်လၢၤဘၣ်. အဝဲဒၣ်နီၢ်ကစၢ်ဒၣ်ဝဲန့ၣ် ဒုးတၢ်အီၣ်ဘါထုကဖၣ် အိၣ်လၢသူၣ်ကံၢ်သးပှၢ် အိၣ်လၢတၢ်ဆူးတၢ်ဆါလီၤ. ဘၣ်ဆၣ်လၢခံန့ၣ် ခီဖျိလၢအတၢ်နာ် အတၢ်ဂုာ်ကျဲးစၢးအတၢ်မၤအဃိသတးန့ၣ် လၢတၢ်နာ်ညါအံၤ လီၤဆီဒၣ်တၢ်လံၤဖိတဂၤညါအံၤန့ၣ် ဘျ့ထံဝံၤလံ, ဒီးဒ်န့ၣ်အသိးလီၤ. ပှဲၤဒီးတၢ်ဂံၢ်တၢ်ဘါဒ်အကြၢးထီၣ်အီၤ အဝဲဒၣ်မ့ၢ်ကဒိကနၣ်မ့ၢ်အီကသံၣ်ကသီန့ၣ် အိၣ်ဆူၣ်အိၣ်ချ့လဲၤက့ၤဖံးမၤသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ. ပၢ်လၢအိၣ်ဒီးတၢ်စံးဘျုးစံးဖှိၣ်ဒီးတၢ်ဃ့ပျၢ်သးလၢယွၤထီဘိနီၤ. အဝဲအံၤန့ၣ် ပဒူၣ်ပထၢဖိ ဒ်ပမ့ၢ်ပှၤဆံးလၢပှၤမၤသကိးတၢ်လၢယွၤတၢ်ဖံးတၢ်မၤအပူၤအသိးန့ၣ် ပၢ်နီၢ်ကစၢ်ဒၣ်ဝဲထီဘိထီဘိန့ၣ် အိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢ ဒီးတနံၤဘၣ်တနံၤဒ်န့ၣ်အသိးလီၤ. ပမ့ၢ်ချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤန့ၣ် ဒၣ်ဝံကျဲးစၢးဝဲ, ဒီးမၤတၢ်အီၣ်တၢ်အီ ဒီးဘါထုကဖၣ်ဒီးဟ့ၣ်ဂံၢ်ဟ့ၣ်ဘါပှၤ, ဒ်သိးဒီးပကမ့ၢ်ဖိသ့ၣ်တဖၣ်လၢမူမၤတၢ်ဘၣ်ကစၢ်ယွၤအသး လူၤကစၢ်ယွၤတၢ်ဖံးတၢ်ဘၣ်တၢ်မၤသ့ၣ်တဖၣ်, ဒီးဘၣ်ဘျုးဘၣ်ဖှိၣ်လၢကစၢ်ယွၤ, ဒီးပကဘၣ်ကတဲာ်ကတီၤပကျဲဒ်လဲၣ်ဒ်လဲၣ်န့ၣ်လီၤ. အဃိသတးန့ၣ် ပှၤကအိၣ်အါဂၤ လၢပှၤအါဂၤ လၢပှၤအါဂၤအပၢ်စ့ၢ်ကီး ကအိၣ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. အဃိသတးတဟါညါအံၤ ပာ်ဖျါထီၣ်ဝဲဒၣ်ပၢ်သးဂံၢ်ဖိသ့ၣ်တဖၣ်ဒ် ယလဲၤခီဖျိဘၣ်အသိးန့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် အဲၣ်ဒိးဟ့ၣ်တၢ်ဂ့ၢ်ဖိ ပၢ်လၢအဂ့ၤတဖၣ်အတၢ်ဘၣ်ဆိၣ်ဂ့ၤန့ၣ် မ့ၢ်ဝဲဒၣ်ဖိသ့ၣ်တဖၣ် လီၤဆၢလၢဖိသ့ၣ်တဖၣ်န့ၣ်လီၤ. အဃိသတးန့ၣ် တ့ဖိတဘီန့ၣ် ပၢ်တၢ်နာ်ကဲထီၣ်ဖိအတၢ်ဘၣ်ဆိၣ်ဂ့ၤ, ပၢ်တၢ်နာ်ကဲထီၣ်ဖိအတၢ်ဘၣ်ဆိၣ်ဂ့ၤ, ပှၤတီပှၤလိၤတၢ်လၢတၢ်နာ်ဒီးဖိတဖၣ်ဘၣ်ဆိၣ်ဂ့ၤတၢ်လီၢ်ခံလီၤ. ပမ့မ့ၢ်ပှၤတၢ်ဒဲးဘးဖိ ပလီၤတူာ်လီၤကာ်ဘၣ်ဆၣ်သနာ်က့န့ၣ် ခီဖျိကစၢ်ယ့ၣ်ၡူးခရံာ်အသွံၣ်အဃိဒီး ပတၢ်ပာ်တီပာ်လိၤဒီး မ့ၢ်ပှၤတဖၣ်လၢအတီအလိၤလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဒ်န့ၣ်အသိးခံဘီတဘီ, ပၢ်တၢ်သိၣ်တၢ်သီကဲထီၣ်တၢ်ဘီၣ်တၢ်ညီလၢဖိအဂီၢ်, ပၢ်တၢ်သိၣ်တၢ်သီကဲထီၣ်တၢ်ဘီၣ်တၢ်ညီလၢဖိအဂီၢ်, ပမ့ၢ်လူၤပသး ပမ့ၢ်မၤပတၢ်န့ၣ် ပမ့ၢ်တဒိကနၣ်ပၢ်တၢ်သိၣ်တၢ်သီဘၣ်န့ၣ် ပတၢ်အိၣ်မူတဘီၣ်ထီၣ်တညီထီၣ်ဘၣ်န့ၣ်လီၤ. အဃိသတးန့ၣ် ပဘၣ်ယီၢ်ပမိၢ်ဒီးပပၢ်ကလုၢ်, ဘၣ်စူၢ်ကစၢ်ယွၤအကလုၢ် ဒ်သိးဒီး ပတၢ်အိၣ်မူဘၣ်ဘျုးဘၣ်ဖှိၣ်လၢကစၢ်ယွၤ ကဘီၣ်ကညီဝဲလၢပတၢ်အိၣ်မူခါဆူညါန့ၣ်လီၤ. ဒီးသၢဘီတဘီန့ၣ် ပၢ်တၢ်ပျံၤယွၤဒီးပိာ်ယွၤအကျဲန့ၣ် ကဲထီၣ်တၢ်န့ၢ်သါလၢဖိအဂီၢ်လီၤ. ပၢ်တၢ်ပျံၤယွၤဒီးပိာ်ယွၤအကျဲန့ၣ် ကဲထီၣ်တၢ်န့ၢ်သါလၢဖိအဂီၢ်လီၤ. ပသ့ၣ်ညါကယဲၢ်ပှၤလၢအပျံၤယွၤပိာ်ယွၤအကျဲန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးန့ၣ် ပကအီၣ်တၢ် ဒီးပကမၤတၢ် ပကဘၣ်မုာ်ဘၣ်ခုၣ် ဒီးပမၤကမၣ်သးဒ်စပံးမုၢ်ပဖိသ့ၣ်တဖၣ်စ့ၢ်ကီးန့ၣ် ကဝးသရံးပစီနီၢ်ခိၣ်လီၤ. ထါစံးထီၣ်ပတြၢၤ 128 တဲပှၤ လၢလၢပှဲၤပှဲၤလၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ် ပဝဲကိးဂၤဒဲး ပမ့ၢ်တမ့ၢ်ပၢ်ခဲလၢာ်ကဆ့ဘၣ်ဆၣ်သနာ်က့, ပမ့ၢ်မ့ၢ်မိၢ်ဘၣ်ဆၣ်, ပမ့ၢ်မ့ၢ်တၢ်အိၣ်ဖှိၣ်ခိၣ်နၢ်ဘၣ်ဆၣ်သနာ်က့, ပမ့ၢ်တၢ်တမံၤဃီ လၢပကဘၣ်ကဟုကယာ်ဖံဖိဃီဖိမ့ၢ်ဂ့ၤ, ပကဘၣ်ကဟုကယာ်ပတၢ်အိၣ်ဖှိၣ်မ့ၢ်ဂ့ၤ, ပကဘၣ်ကဟုကယာ် လိၣ်ပသးလၢကစၢ်ယွၤအမံၤအပူၤန့ၣ်လီၤ. အဃိသတးန့ၣ် တဟါညါအံၤ တၢ်ဂ့ၢ်တၢ်အါစှၤအပူၤန့ၣ် မ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဂၤဒဲး, ယွၤတၢ်ဆိၣ်ဂ့ၤ, ယွၤတၢ်အဲၣ်, ယွၤတၢ်ကဟုကယာ်, ယွၤတၢ်ဟ့ၣ်ဆူၣ်နဲၣ်ကျဲ, ယွၤအဘျုးဖှိၣ်တီၤ, ဘျုးဖှိၣ်တီၤ, ဒ်ကစၢၢ်ဃ့ရမိၣ်အပစီၤထံတလီၤဘၣ်လၢ ကစၢၢ်စံယိၣ်အကစၢၢ်ကလိအသိးန့ၣ် ပစီၤထံဖိလၢအလီၤသ့ၣ်တဖၣ် ကလီၤယွၤဝဲထီဘိထီဘိ, တၢ်ဆိၣ်ဂ့ၤကလီၤဝဲဒၣ်ထီဘိထီဘိ လၢပခိၣ်ပနၢ်, ပမိၢ်ပပၢ်, ပတၢ်အိၣ်ဖှိၣ်ကိးဖုဒဲး, စးလၢပ KBCSA ဝဲၤကျိၤဝဲၤဒ့ကဝီၤ ဘၣ်တဂၤကိးဂၤဒဲးန့ၣ် မ့ၢ်ပတၢ်မံၤတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုးတၢ်ဆိၣ်ဂ့ၤ. ဆူညါန့ၣ် ပစံးဘျုးက့ၤကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်မူဒီးမၤလၤကပီၤဘၣ်ဒံးအီၤ, ဒီးမၤသကိးဘၣ်ဒံးအတၢ်ဖံးတၢ်မၤ, ဒီးလီၤဆီဒၣ်တၢ်လၢဟါဒီနၣ်ရံၣ်အံၤ လၢပဘူၣ်သကိးဘါသကိးဘၣ်တၢ်, ပမ့ၢ်အိၣ်လၢတၢ်လီၢ်အါပူၤအါတီၢ်ဘၣ်ဆၣ်သနာ်က့ ပထံၣ်လိာ်ဘၣ်ဒံးပသး, အဃိန့ၣ် ပစံးဘျုးက့ၤကစၢ်န့ၣ်လီၤ. အဃိန့ၣ် လၢတၢ်ကတိၤဆၢဂ့ၤဆၢဝါဒီး ဟ့ၣ်ဂံၢ်ဟ့ၣ်ဘါဟ့ၣ်တခူထီၣ် တဆံးတက့ၢ်ဒ် ကိးနွံဒဲး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ်, တဟါညါအံၤအီၤဒုဒီး သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သး ဆၢဂ့ၤဆၢဝါလိာ်သး လၢတၢ်ဒိၣ်ထီၣ်န့ၣ်လီၤ. အဃိန့ၣ် ဒိၣ်ထီၣ်လၢတၢ်အဲၣ်တၢ်ကွံ, အါထီၣ်လၢတၢ်စီတၢ်ဆှံ, ဒီးဆူၣ်ထီၣ်လၢတၢ်မၤသကိးတၢ်န့ၣ်တက့ၢ်. ပကဝီၤအမီထိၣ်ဒု ပမ့ၢ်ပှၤမၤသကိးတၢ်လီၤ. အဃိန့ၣ် ပကဘၣ်ဒိၣ်ထီၣ်လီၤ. ပတၢ်မၤသကိးတၢ်န့ၣ် ကဘၣ်ဒိၣ်ထီၣ် ကဘၣ်ဂ့ၤထီၣ် ကဘၣ်အါထီၣ်, မ့မ့ၢ်လၢအဆံးလီၤစှၤလီၤဟီဒုဒီး ပတလိၣ်ဘၣ်ဘၣ်. အဃိန့ၣ် ဘၣ်မနုၤအဃိလဲၣ် ပမ့ၢ်ယွၤပှၤမၤသကိးတၢ်, ကစၢ်ယွၤဟ့ၣ်ပှၤတၢ်သ့တၢ်လၢ် လၢပကမၤသကိးတၢ် ဒီးပကသူပတၢ်လၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပှၤကွဲးထါစံးထီၣ်ပတြၢၤ 133 ဆၢဖိ 1 တုၤလၢ 3 န့ၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီ, မ့ၢ်တၢ်လၢအဂ့ၤ မ့ၢ်တၢ်လၢအမုာ်, မ့ၢ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအိၣ်အလီၢ်. အဃိန့ၣ် ဒ်ပမ့ၢ်ဝဲဒၣ်ဒီပုၢ်ဒီဝဲၢ်လၢခရံာ်ပူၤအသိးန့ၣ်, ပကအိၣ်ဒီးတၢ်အဲၣ်တၢ်ကွံ ကအိၣ်ဒီးတၢ်ဃူတၢ်ဖိး, အဃိန့ၣ် ဒ်သိးဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်ဝဲဒၣ်လၢပလိၤအဂီၢ် ဒီးဖဲပအိၣ်လီၢ် ကမ့ၢ်ဝဲဒၣ်တၢ်လီၢ်လၢအဝဲဒၣ် ကစၢ်ယွၤအတၢ်စိတၢ်ကမီၤ ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်ဝဲအလီၢ်န့ၣ်, ပကဘၣ်ဒိၣ်ထီၣ်လၢတၢ်အဲၣ်တၢ်ကွံန့ၣ်လီၤ. ဒီးပကဘၣ်အါထီၣ်စ့ၢ်ကီးလၢတၢ်စီတၢ်ဆှံ, ခီပညီပကဘၣ်အါထီၣ်လၢတၢ်စီတၢ်ဆှံနီၤ. ဆၢကတီၢ်မုၢ်မဆါတနံၤညါအံၤန့ၣ် တၢ်စီတၢ်ဆှံသ့ၣ်တဖၣ်န့ၣ် ဆံးလီၤစှၤလီၤဝဲဒၣ်လၢ တၢ်လီၢ်ကိးပူၤဒဲးလီၤ. အဃိန့ၣ် ပဝဲလၢအမ့ၢ်ယွၤဖိမုၣ်ဖိခွါသ့ၣ်တဖၣ် ပဘူၣ်ထီၣ်ဘါထီၣ်ကစၢ်ယွၤလၢအစီဆှံအဃိန့ၣ် ပဘၣ်အါထီၣ်စ့ၢ်ကီးလၢတၢ်စီတၢ်ဆှံန့ၣ်လီၤ. ဒ်န့ၣ်အသိးဒီးကတၢၢ်တထံၣ်န့ၣ် ပဘၣ်ဒိၣ်ထီၣ်စ့ၢ်ကီးလၢတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိးန့ၣ်မ့ၢ်ဝဲဒၣ်တၢ်ဂံၢ်တၢ်ဘါလီၤ. တၢ်စိတၢ်ကမီၤဒီးတၢ်လၤကပီၤအိၣ်ဝဲဒၣ်လၢတၢ်ဃူတၢ်ဖိးအပူၤလီၤ. ပှၤလၢတသ့ၣ်ညါကစၢ်ယွၤတၢ်လဲၣ် မ့ၢ်အိၣ်ဃူအိၣ်ဖိးန့ၣ် ဖံးတၢ်မၤတၢ်ကဲထီၣ်လိၣ်ထီၣ်လီၤ. အဃိန့ၣ် ပမ့ၢ်ပှၤလၢအသ့ၣ်ညါကစၢ်ယွၤအမ့ၢ်အတီတဂၤအံၤဒီး ပမ့ၢ်ထိၣ်ဃူထိၣ်ဖိးပသးန့ၣ် အဝဲဒၣ် တၢ်စိတၢ်ကမီၤတၢ်လၤတၢ်ကပီၤ ဒီးတၢ်ဂံၢ်တၢ်ဘါ ကအိၣ်ဝဲဒၣ် ဒိၣ်ဒိၣ်အါအါစ့ၢ်ကီးန့ၣ်လီၤ. အဃိန့ၣ် တဟါညါအံၤ ပဆၢဂ့ၤဆၢဝါက့ၤ ပဝဲ သးစၢ်ဝဲၤကျိၤ ဘၣ်မနုၤအဃိလဲၣ် သးစၢ်န့ၣ် မ့ၢ်ဝဲဒၣ်ခါဆူညါခိၣ်နၢ် ဒီးမ့ၢ်စ့ၢ်ကီးခါဆူညါပှၤသးပှၢ်လီၤ. အဃိန့ၣ် ဒ်သိးဒီး တၢ်ဖံးတၢ်မၤကကဲထီၣ်လိၣ်ထီၣ်ဝဲန့ၣ် ယွၤသူဝဲဒၣ်အကလုၢ်ကထါ ပှၤသးပှၢ်သူဝဲဒၣ်အတၢ်ကူၣ်တၢ်ဆး ဒီးသးစၢ်သ့ၣ်တဖၣ်သူဝဲဒၣ်အတၢ်ဂံၢ်တၢ်ဘါန့ၣ်လီၤ. အဃိန့ၣ် ဒ်သိးဒီးသးစၢ်စ့ၢ်ကီးကန့ၢ်ဘၣ်တၢ်ကူၣ်သ့တၢ်သ့ၣ်ညါတၢ်သးဆးန့ၣ် ဘၣ်ဟံးန့ၢ်တၢ်ဟ့ၣ်ကူၣ်လၢသးပှၢ်အအိၣ်ဒီး ဘၣ်ဟံးန့ၢ်ဝဲဒၣ် တၢ်ကူၣ်သ့အခီၣ်ထံးလၢကစၢ်ယွၤအအိၣ်န့ၣ်လီၤ. လံာ်တၢ်ကတိၤဒိ ဆၢဒိၣ် 1 ဆၢဖိ 7 တဲဒၣ် တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. အဃိန့ၣ် ပမ့ၢ်ပျံၤယွၤ ဒီးပကအိၣ်ဒီးတၢ်ကူၣ်သ့တၢ်သ့ၣ်ညါတၢ်သးဆး ဒီးတၢ်လၢပမၤအီၤတမံၤလၢ်လၢ်န့ၣ် ကစၢ်ယွၤကဒုးကဲထီၣ်လိၣ်ထီၣ် လိၣ်ထီၣ်ထီထီၣ်ဝဲန့ၣ် မ့ၢ်ပတၢ်ဟ့ၣ်ဂံၢ်ဘါ ဒီးဆၢဂ့ၤဆၢဝါက့ၤ ပမုၢ်ထီၣ်ကလံၤထံးကဝီၤပှၤမၤသကိးတၢ် ဒီးသးစၢ်ဝဲၤကျိၤပှၤမၤသကိးတၢ်ခဲလၢာ်ခဲဆ့ လၢမုၢ်တဟါညါအံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤပဝဲခဲလၢာ် ဒီးသူပှၤလၢအလီၢ်ကျဲသနၢၣ်ဒၣ်ဝဲလၢအလၤကပီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါက့ၤပဝဲခဲလၢာ်န့ၣ်လီၤ. တၢ်ဘျုး Hallelujah! Praise the Lord! Like, comment, and subscribe!